ပှၤဒိကနၣ်ဖိတနံၤညါအံၤန့ၣ် အက့ၤဝဲဒၣ်ဆံးမုၢ်, ဆံးမုၢ်လီၤဝဲဒၣ် 8 သီတနံၤညါ, ဆံးမုၢ်လီၤဝဲဒၣ် 8 သီ, လၢကဲဝဲဒၣ်မုၢ်ဘူၣ်နံၤမး, ဆံးမုၢ်လီၤဝဲဒၣ် 8 သီ ကဲဝဲဒၣ်မုၢ်ဘူၣ်နံၤ မ့ၢ်လၢကီၤလၤဝါန့ၣ် လါ August ဝဲဒၣ် အသီ 32 2025 ကတဲဘၣ်သုတနံၤညါ Indonesia, Indonesia န့ၣ် ခဲခဲအံၤ ပှၤတၢ်ပြုၢ်တၢ်ကယၤပာ်, အဃိန့ၣ်ဒီး ပမ့ၢ်ကွၢ်လၢ Indonesia ထံၣ်စိၣ်တဲစိၣ်န့ၣ် Indonesia န့ၣ် လၢပူၤကွံာ်န့ၣ် သုးပၢတၢ် Suharto, Suharto န့ၣ် ပၢတၢ်ယံာ်ဝဲ 32 နံၣ်ယဲၢ်, အဝဲန့ၣ် ဒီးလၢခံလီၤဒီး Suharto စံၣ်လီၤ, ပျးသု Suharto ကဲ Suharto တၢ်ဂၤ Suharto, အဝဲန့ၣ်သုကွၢ်, အဝဲသရၣ်ဖးဒိၣ်ဝဲအံၤ ပၢတၢ်နံၣ်ယံာ်ဝဲဒၣ် 32 နံၣ် Suharto အဖျါတဂ့ၤယဲ, အဖျါဂ့ၤလဲၣ်, 32 နံၣ်, ကဲဝဲ Indonesia ကီၢ်ခိၣ်န့ၣ်, အကဲကီၤလၤဝါကိးလၢ dictator က့မးဒၣ်, အဝဲဒၣ် စးလၢ 1967 တုၤလၢ 1998 န့ၣ်, ဒီးလၢခံဒီး ကီၢ်ခိၣ်လၢဂၤဒီးထီၣ်က့ၤတဆီတဆီမး ထီၣ်နာ်က့တၢ်န့ၣ် ပှၤ ဖုထီၣ်ဖုလီၤတဘၣ်ဂီၢ်ဘၣ်ဒွးဘၣ်ဒီးခဲခဲအံၤန့ၣ် ဖျါလၢ Indonesia နာ်က့န့ၣ် တၢ်အိၣ်သးန့ၣ် အဝဲဒၣ် Indonesia န့ၣ် အကဲ hybrid democracy လီၤမး တမၤကမၤ democracy ပှဲၤတၢ်န့ၣ်တန့ၢ်ဘၣ်တၢ်န့ၣ်, ဘၣ်မနုၤလဲၣ်, ကိးဒီးအိၣ်ဘ့ၣ်အါဘျီန့ၣ် ကလုာ်နာ်က့အိၣ်အါဘျီန့ၣ် ပှၤတၢ်နာ်က့နးတချုးက့လီၤ. နာ်က့န့ၣ် တမံၤမံၤဒီး တၢ်အိၣ်သးခဲခဲအံၤန့ၣ် ပှၤဖးဃဲညါ, ယဆိကမိၣ်ဒီးကတံာ်တၢ်တစဲးဖိတၢ်န့ၣ်မးနီၤ. အဝဲန့ၣ်ဘၣ်ဃးလၢ Indonesia တၢ်ဂ့ၢ်မး မ့ၢ်တၢ်တခါလၢ မ့ၢ် အမ့ၢ်ဃံးတပှၢ်တၢၢ်ဒီးတုၤလၢ တၢ်မ့ၢ်ပြံအသးလၢ Indonesia အဝ့ၢ်ခိၣ် လၢ Jakarta န့ၣ် ဒုးမ့ၢ်ဃံးတၢ်တပှၢ်တၢၢ်ဒီးလၢခံဒီး ဘၣ်သ့ၣ်သ့ၣ်န့ၣ် အဝဲ သုးကဘၣ်ဟံးက့ၤတၢ်စိတၢ်ကမီၤမးဝဲ. အဃိန့ၣ် သုးမ့ၢ်ဟံးတၢ်စိတၢ်ကမီၤဒီး အဝဲကကဲထီၣ်ဝဲဒၣ် နမ့ၢ်ကွၢ်ဂၤလၢ YouTube ဒီးလီၤကယၢ်လံ ကလီၤ ABC အီၤဒီးလီၤ လၢ DW အီၤဒီးလီၤမး. ဒီး channel ဒ်အံၤန့ၣ် အ channel လၢအကဲဝဲဒၣ်လၢ ပတဲမး တမ့ၢ်လၢပှၤနီတဂၤ YouTube ဘၣ်မး နီတဂၤတၢ်ဝဲ ဒ်သိးလၢ ABC မ့ၢ်ဂ့ၤ ဒ်သိးလၢဝဲဒၣ် DW မ့ၢ်ဂ့ၤ တၢ်ဒ်န့ၣ် အတကဲမ့ၢ်ပှၤနီတဂၤဘၣ်တၢ်ဘၣ် ကဲဝဲဒၣ်လၢ ကဲဝဲတၢ်ကစီၣ်သန့လီၤတံၢ်လီၤဆဲးလီၤတၢ်မၤန့ၣ် အပာ်လီၤဝဲလၢ YouTube တဆီ အဃိန့ၣ် တၢ်ကဲသးလၢအဝဲ ဖဲမဟါ ဖဲအဝဲဖဲမဟါယသိးလၢ လါအီကူး 30 မးနီၤ မ့ၢ်တဲဒၣ်ကတိၤလၢလၢန့ၣ် ပျးသုဝဲကဲဝဲ Building in South Sulawesi province burns into the night. After demonstrations against low wages and lavish perks for lawmakers spiraled out of control. It was here in the အဃိန့ၣ်ဒီး တၢ်လၢယအဲၣ်ဒိးတဲကဒါတဟါညါတဟါညါန့ၣ် ကီၤလၤဝါတၢ်ကတိၤတဖျၢၣ်တကိးလၢ fact check, fact check, fact checking အဝဲန့ၣ် ယလဲၤဟံးန့ၢ်အီၤလၢ New York Times မးနီၤ. အဝဲဘၣ်ဃးလၢတၢ်ဟ့ၣ်ခီဟ့ၣ်နီၤဒ်သိးလၢတၢ်ကူၣ်ဘၣ်ကူၣ်သ့တခါလီၤ. တၢ်လၢ fact checking န့ၣ် ခီပညီလဲၣ်န့ၣ် တၢ်လၢ fact checking န့ၣ် ကီၤလၤဝါသူဝဲတၢ်ကတိၤ fact checking န့ၣ် ပရၤတဲဒၣ်မ့ၢ်မ့ၢ်နီၢ်ကီၢ်ယၤတမ့ၢ်နီၢ်ကီၢ်ဘၣ်လဲၣ်. အဃိန့ၣ် အိၣ်ဒီးပှၤတဖုဒံး ခီမီ ယဒ်သိးဟ့ၣ်တၢ်ဒိခဲခဲ ဟ့ၣ်သုဒိမး အံၤ Donald Trump, Donald Trump လဲၤတဲတၢ်လၢ Congress န့ၣ် တဲလီၤတၢ်တဲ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 ဝံၤလံလီၤန့ၣ် ပှၤအိၣ်ဝဲတဖုလၢ ပှၤရၤတဲဒၣ် မ့ၢ်ဘၣ်ထဲလဲၣ်တဘၣ်ထဲလဲၣ် အမ့ၢ်တီထဲလဲၣ် တမ့ၢ်တီထဲလဲၣ်န့ၣ် အဝဲတဲပျးက့ၤဝဲမးနီၤ ကိးဝဲလၢ fact checking အဝဲန့ၣ် ဒီးတၢ်လၢ fact checking န့ၣ် နမၤန့ၢ်လၢတၢ်လီၢ်ကီတီၤဒဲး နမၤလီၤတၢ်လီၢ်န့ၣ် ပတဲလဲၣ် နမၤလၢပှၤခိၣ်ပှၤနၢ်သ့ၣ် အတက့ၢ်ပှၤမၤလၢပှၤခိၣ်ပှၤနၢ်သ့ၣ်တဖၣ်မး ခီမီ ဒ်သိးလၢ ဒိပယီၤန့ၣ် ပယီၤပဒိၣ်နာ်ဂ့ၤ ပယီၤသုးဂ့ၤ မ့ၢ် NUG ဂ့ၤ KNU ဂ့ၤ ပှၤတဖုတဖုမ့ၢ်တဲဒၣ်န့ၣ် ခီမီ နမၤ fact checking ခီမီ ပှၤဒူၣ်ဂ့ၤတဲဒၣ်မ့ၢ်ဘၣ်ထဲလဲၣ်တဘၣ်ထဲလဲၣ်ဝဲန့ၣ် နဘၣ်ဃုသ့ၣ်ညါက့ၤလီၤ နဘၣ်ပာ်ဖျါထီၣ်က့ၤမး အဝဲန့ၣ်ပှၤကိးဝဲဒၣ်လၢကီၤလၤဝါကိးလၢ fact checking, fact checking န့ၣ် ပှၤရၤန့ၣ် အတဲဒၣ် အဘၣ်တုၤလဲၣ် ကမၣ်တုၤလဲၣ် အဝဲဃုသ့ၣ်ညါဝဲ ဃုသ့ၣ်ညါဝံၤလီၤဒီး အဝဲပာ်ဖျါထီၣ်က့ၤဝဲ ပှၤတဘျီဃီန့ၣ် ကကဲဝဲပှၤတဂၤပှၤတဒူၣ်မး အဝဲန့ၣ်ကီၤလၤဝါကိးလၢ fact checking group ပှၤတဒူၣ်မ့ၢ်ကိးဒီးကိး fact checking အဒိဟ့ၣ်တၢ်ဒိယသးလၢ Donald Trump အဝဲတဲလီၤဒၣ်န့ၣ် တဲဝဲဒၣ် we found 100 billion of dollar fraud အဝဲတဲဝဲဒၣ်လၢ ထံၣ်လၢပှၤမၤတၢ်ဖံးတၢ်မၤသ့ၣ်တဖၣ်န့ၣ် က့န့ၣ်လၢကဘီလၢဆံညါမးနီၤ တဲလၢကကွဲၢ်လၢကဘီညါမး ခီမီန့ၣ် လၢကဘီသ့ၣ်တဖၣ်န့ၣ် ဘၣ်တၢ်မၤန့ၢ်အီၤလၢတၢ်လံၣ်တၢ်လီမးနီၤ အဃိန့ၣ် အဝဲလၢအတဲထီၣ်ဖီခိၣ်န့ၣ် ဝံၤလီၤဒုန့ၣ် ဒ်သိးလၢ Nicholas Netzhammer န့ၣ် အဝဲက့ၤတဲကဒါလၢ ခီမီ Donald Trump တဲဒၣ်တၢ်ဝဲန့ၣ် တၢ်အုၣ်ကီၤတအိၣ်လီၤတံၢ်လီၤဆဲးဘၣ် ခီမီန့ၣ် မ့ၢ်တဲဒၣ်ကတိၤလၢလၢနီၤ အဝဲတဲဝဲဒိတဲ ဟ့ၣ်ဝဲဒိတခါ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  ခီမီ အတၢ်န့ၣ်ဘၣ်ထဲလဲၣ်တဘၣ်ထဲလဲၣ်ဘၣ်န့ၣ် အဝဲမ့ၢ်သူတၢ်ကတိၤလၢ lack of evidence န့ၣ် ခီမီန့ၣ် အတဲန့ၣ်ဘၣ်သ့ၣ်ဒုမ့ၢ် လၢတၢ်လံၣ်တၢ်လီ တၢ်အီၣ်ကဘျံးကဘျၣ်ဒီးကအိၣ်ဘၣ်ဆၣ်သနာ်က့ဒီး လၢကအိၣ်လၢ billion ပတီၢ်န့ၣ် တအိၣ်ဘၣ် ခီမီ မ့ၢ်တဲဝဲဒၣ်လၢ lack of evidence န့ၣ်မးနီၤ အန့ၣ် ဘၣ်သ့ၣ်သ့ၣ်ဒု တၢ်လံၣ်တၢ်လီတအိၣ်လီၤတံၢ်လံ ဘၣ်ဆၣ်သနာ်က့လၢ အကလီၤမၢ်ဝဲဒၣ်စ့န့ၣ် ပဒိၣ်စ့လၢအဝဲလၢကဘီန့ၣ် တအိၣ်ဘၣ်မး ဝဲတဲဝဲဒၣ် အဝဲန့ၣ် ကိးဒၣ်လၢ fact checking ဖဲတထံၣ် ဒီးမ့ၢ်ကွၢ်ကဒီးလၢဟ့ၣ်ဝဲဒိသးလၢတဂၤဒီး As you know, we inherit from the last administration ဝဲဒၣ် ခီမီန့ၣ် ဖဲန့ၣ် ကီၢ်ခိၣ် Donald Trump န့ၣ် ဝဲထီၣ်တဲဒၣ်လၢ ဒ်သိးသုသ့ၣ်ညါတၢ်လီၤ အဝဲဒၣ်ခဲခဲန့ၣ် ယဲထီၣ်ကီၢ်ခိၣ်န့ၣ် ခီဖျိလၢကီၢ်ခိၣ်လၢညါတဒူၣ်န့ၣ် ခီမီလၢပဒိၣ်လၢညါတဖုန့ၣ် အဖံးတၢ်မၤတၢ်န့ၣ် တဘၣ်ဘၣ် ခီမီမၤဟးဂီၤမုၢ်ကျိၤဝဲၤကွာ် သုဝဲ economic catastrophic ဒီးအဝဲဒၣ်ခီမီကျိၣ်စ့သ့ၣ်တဖၣ်န့ၣ် အပှ့ၤထီၣ် အဝဲန့ၣ် ကျိၣ်စ့သ့ၣ်တဖၣ်န့ၣ် ခီမီတၢ်ပှ့ၤထီၣ် အဝဲန့ၣ် အဝဲသူတၢ်ကတိၤလၢ misleading ခီမီအဝဲတဲတၢ်ဂ့ၢ်န့ၣ် တဘၣ်ဘၣ် ခီမီ Donald Trump တဲတၢ်အံၤန့ၣ် ကဘၣ်ဘၣ် တၢ်ပှ့ၤထီၣ်တၢ်ပှ့ၤကလံၤထီၣ်သ့ၣ်တဖၣ်န့ၣ် အတမ့ၢ်လၢ ခီမီန့ၣ် အဲၣ်ဒိးတဲဝဲလၢတမ့ၢ်လၢ heritage တမ့ၢ်လၢ Donald Trump န့ၣ် အဝဲအမၤန့ၢ်ဝဲဒၣ်ဒ်တမ့ၢ်ဘၣ် ခီမီ အဲၣ်ဒိးတဲ inherit န့ၣ် ခီမီ ခီဖျိပှၤညါတဒူၣ်န့ၣ် မၤတဘၣ်ဘၣ်အဃိန့ၣ်ဒီး အဝဲန့ၣ် ပဘၣ်တူၢ်ဘၣ်က့ၤ ခီမီတမ့ၢ်ဘၣ်မး ခီမီန့ၣ် အဝဲဒၣ်တဲဒၣ်လၢ ကီၢ်ခိၣ် Donald Trump ဆၢထီၣ်ဆၢကတီၢ်န့ၣ် အဝဲဒၣ် ခီမီန့ၣ် အဲၣ်ဒိးတဲဝဲဒၣ်လၢ မုၢ်ကျိၤဝဲၤကွာ်န့ၣ် လဲၤသးလၢဘၣ်ဝးဘၣ်ဒွးမး ခီမီန့ၣ် တမ့ၢ်လၢကနးတလၢဘၣ် ခီမီဒ်မ့ၢ်မုၢ်ကျိာ်န့ၣ် မုၢ်ကျိၤဝဲၤကွာ်မ့ၢ်ဂ့ၤနၤအံၤဒ်တဂ့ၤလၢမုၢ်နီၢ်နာ်က့န့ၣ် အဝဲဒၣ် တနးတလၢဘၣ် ယသးလၢပှၤနီၢ်ဟးထီၣ်ဝံၤပှၤတၢ်မၤဖိနာ်က့န့ၣ် အိၣ်စှၤမ့ၢ်ဂ့ၤ ဝဲဟ့ၣ်က့ၤဝဲဒိယသးလၢ increase လၢတၢ်အါထီၣ်န့ၣ် အိၣ်ဝဲဒၣ် 2.5 လၢ GDP မ့ၢ်ဂ့ၤ တဲပၠးက့ၤဝဲတဆီတဆီတဆီ ဘၣ်ဃးလၢ ပှၤလၢညါတစိၤန့ၣ် တၢ်ဖံးတၢ်မၤဒီးထိၣ်သတြီၤဝဲဒၣ်ခဲအံၤမးန့ၣ် အဝဲဒၣ်ပကိးဒၣ် fact check န့ၣ် အဃိန့ၣ် အဝဲန့ၣ်မ့ၢ်ဒၣ်တၢ်လၢအဝဲတၢ်တခါလၢပဘၣ်သ့ၣ်ညါမး fact check နီၤ အခီမီဒီး ပမ့ၢ်နၢ်ဟူပှၤတဲလၢတၢ်ပာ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 ်န့ၣ် ပှၤတဲတၢ်လၢ အဒိပှၤတဲတၢ်လၢ YouTube ဝံၤသ့ၣ်ဂ့ၤမး ဒ်သိးလၢ အဝဲဟ့ၣ်အတၢ်ကတိၤလၢ we end it all Biden ခီမီတဲဝဲဒၣ်လၢ တၢ်လၢ Biden န့ၣ် အဝဲမၤဒ်သိးမုၢ်ကျိၤဝဲၤကွာ် ဘၣ်ဃးလၢတၢ်ဖံးတၢ်မၤဒ်သိးလၢတဲဝဲဒၣ် environment ဘၣ်ဃးလၢခိၣ်ဃၢၤ nature မ့ၢ်ဒၣ်ဘၣ်န့ၣ် လၢကါ electric ကါမ့ၢ်ဂ့ၤဒၣ်ဘၣ်န့ၣ် တဲဝဲဒၣ် ပထံပကီၢ်အံၤန့ၣ် ကဲဝဲဒၣ်လၢ far less safe မး တပူၤဖျဲးဘၣ်. ခီမီတဘံၣ်တၢ်ဘၣ်တဂီၢ်န့ၣ် အဝဲတဲဒၣ်လၢ false တဘၣ်ဘၣ်တဲဒၣ်န့ၣ် အဝဲတဘၣ်ဘၣ်ဒ်န့ၣ်နီၤ အဝဲက့ၤတဲပၠးက့ၤဝဲဂ့ၢ်ကျိၤမး ခီမီအိၣ်ဒီး proof တဲပၠးဝဲလီၤတံၢ်လီၤဆဲးမး အဝဲန့ၣ် အဝဲတဲဒၣ်တိၤလၢလၢအဝဲန့ၣ် ကိးဝဲဒၣ်လၢ fact checker မး fact checker န့ၣ်ဒီး အဝဲ မ့တမ့ၢ်လၢအဝဲဘၣ် 100% အမျးယၤပှဲၤပှဲၤဘၣ်ဆၣ်သနာ်က့န့ၣ် အခီမီပှၤတဂၤန့ၣ် အတဲဒၣ်ဘၣ်ထဲလဲၣ် အတဘၣ်ဘၣ်ထဲလဲၣ်န့ၣ် အဝဲတဲက့ၤဝဲမး အဝဲတဲပၠးက့ၤဝဲကွ့ၢ်ကွ့ၢ်လီၤမး တဲပၠးက့ၤဝဲ အဝဲကွ့ၢ်ကွ့ၢ်အဃိန့ၣ်ဒီး ပကိးလၢ fact checker ဒီး fact checker န့ၣ် အထီဘိန့ၣ် အဝဲတအိၣ်ဃူပှၤနီတဂၤဘၣ်. အဝဲ focus ဝဲ အဝဲကွၢ်ဝဲဒၣ်လၢပှၤတဂၤတဲဒၣ်န့ၣ် မ့ၢ်အဘၣ်ထဲလဲၣ်ကမၣ်ထဲလဲၣ်လီၤ. ခီမီန့ၣ် အဒိပှၤတဂၤတဲဒၣ်မ့ၢ်တဘၣ်ဘၣ်ဒီး အဝဲတဲဝဲဒၣ်နတဲန့ၣ်တဘၣ်ဘၣ်. နတဲဒၣ်န့ၣ် ဘၣ်နာ်က့န့ၣ် အတလၢထီၣ်ပှဲၤထီၣ်ဘၣ်. ဒ်သိးလၢ this lack of evidence မ့ၢ်သူဝဲဒၣ်လၢ တၢ်အုၣ်ခီမီန့ၣ် တၢ်အုၣ်ကီၤ တၢ်အသးသံၣ်မး အသးသံၣ်တအိၣ်လီၤတံၢ်လီၤဆဲးဘၣ်န့ၣ် အဝဲန့ၣ် အတဲန့ၣ်ဘၣ်. ဒ်သိးလၢ အဝဲတဲဒၣ်ပိၢ်စၢ်ညါန့ၣ်မး we will take in trillion and billion of dollar and create a job အဝဲဒၣ် like we have never seen before အဝဲန့ၣ် ခီမီတဲဝဲဒၣ် ပကတ့ထီၣ်တၢ်ဖံးတၢ်မၤလီၢ်လၢခီမီန့ၣ် တၢ်မၤအိၣ်ထီၣ်လၢလီၤလၢက့လၢအ trillion billion သ့ၣ်တဖၣ်န့ၣ် အတဲဒၣ်န့ၣ်ဒုးဘၣ် ခီမီခီဖျိအဝဲကဲထီၣ်ကီၢ်ခိၣ်ဒီး အဝဲကဒုးအိၣ်ထီၣ်တၢ်ဖံးတၢ်မၤန့ၣ်ဘၣ်. ဆၣ်နာ်က့ အပတီၢ်ဒုးလၢ trillion billion န့ၣ် တအိၣ်ဘၣ်မး အဝဲသူဝဲတၢ်ဒုးလၢ lack of evidence ခီမီတၢ် အလီၤတံၢ်လီၤဆဲးတအိၣ်ဘၣ် မ့ၢ် အကမၤတၢ်တၢ်ဖံးတၢ်မၤန့ၣ်ဘၣ်. အဝဲန့ၣ်တၢ်သ့ၣ်တဖၣ်ပှၤသူဝဲတၢ်ကတိၤ အါတက့ၢ်လၢအသူဝဲတၢ်ကတိၤလၢ တၢ်ကတိၤဖဲဖဲန့ၣ် ပှၤသူဝဲဒၣ်န့ၣ် တၢ်လၢ fact checker န့ၣ် အဝဲတဲဝဲလၢ အဝဲတဲဝဲတၢ်ကတိၤ lack of မ့ၢ်တဲဝဲ this lack evidence န့ၣ် ခီမီပှၤတဂၤန့ၣ် တဲန့ၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် အတၢ်တလၢတပှဲၤထီၣ်ခဲလၢာ်ဘၣ်. ခီမီန့ၣ် အဲၣ်ဒိးတဲဝဲယါန့ၣ်မးနီၤ. အဝဲဒၣ်မ့မ့ၢ်တုၤဒၣ်လၢ misleading န့ၣ် အဝဲန့ၣ် တဲန့ၣ်တဘၣ်ဘၣ်. ခီမီန့ၣ် တၢ်ဂ့ၢ်န့ၣ် ကဲသးတမံၤဒၣ်ယဲ အဝဲတဲတမံၤဒၣ်ယဲမး. အဝဲန့ၣ် misleading မးနီၤ. အဝဲတဲယါန့ၣ် မ့ၢ်လီၤကီန့ၣ် သူကဒီးဝဲဖဲဖဲန့ၣ် အါတက့ၢ် this lack evidence သူဝဲတၢ်ကတိၤဒၣ်န့ၣ် false ဝဲခါန့ၣ် တဲဝဲလိၤလိၤလီၤ တဘၣ်ဘၣ်. ဒ်သိးအဝဲမ့ၢ်တဲဒၣ်မ့ၢ်တဘၣ်နီတစဲးဘၣ်ဒၣ်န့ၣ် ပှၤကတဲဒၣ်လၢတဘၣ်ဘၣ်လီၤ. အတၢ်န့ၣ်တဘၣ်နီတစဲးဘၣ်. ခီမီတလၢဖးယံာ်ကံမးယါန့ၣ် fact checker ကိးဝဲဒၣ်တၢ်ဒ်အံၤ. အဝဲန့ၣ် fact checker အီၤဒ်န့ၣ် အဝဲ ယဲဒ်သိးအဝဲဟ့ၣ်ဝဲဒိဝဲခဲအံၤန့ၣ် fact checker အီၤန့ၣ် အဝဲဟဲဝဲဒၣ်လၢ New York Times မးနီၤ. အဝဲဒၣ် New York Times, New York Times န့ၣ် ကဲဝဲဒၣ် တၢ်ကစီၣ်သန့တခါလၢ အမဲရကၤန့ၣ် ပှၤဖးဝဲဒၣ် New York Times လီၤ. တၢ်အဝဲတၢ်ကစီၣ်သန့ ပှၤကွဲးလံာ်ကွဲးလဲၢ်လၢအမံၤဒိၣ်သၣ်ဒိၣ်ထဲသိး New York Times န့ၣ် တအိၣ်ဘၣ်ကီၢ်အမဲရကၤန့ၣ်. New York Times န့ၣ် မံၤဒိၣ်ကတၢၢ်လီၤအဃိန့ၣ်ဒီး တုၤခဲအံၤန့ၣ် ယထံၣ်ပှၤဖးဝဲဒ်လီၤ. လံာ်လဲၢ်န့ၣ် ပှၤပှ့ၤဝဲလီၤမး အဝဲန့ၣ် fact checker တဖၣ်အီၤဒ်န့ၣ် အဝဲကလဲၤဟ့ၣ်ဝဲတၢ်တခါခါလၢ New York Times အဂီၢ်န့ၣ် တမ့ၢ်တၢ်လၢအညီဘၣ်. ဘျီဒ်ဒီး နကဘၣ် sign နၤဘျီဒ်န့ၣ် ပှၤကဆဲးကွၢ်နဂ့ၢ်နကျိၤမး. အဃိန့ၣ် ပှၤလၢအမၤဝဲဒၣ် fact checker သ့ၣ်တဖၣ်အံၤန့ၣ် အကဘၣ်ကွဲးလီၤဒီးအမံၤသၣ်မး. အမံၤသၣ်ဖဲကဘၣ်အိၣ်ဘျီန့ၣ် နမ့ၢ်ဆီၣ်လီၤန့ၣ် ကဟဲထီၣ်ဒီးအဂ့ၢ်အကျိၤဖဲကဘၣ်အိၣ်ဒံး. အဝဲန့ၣ် Nicholas မးန့ၣ် အဝဲဒၣ်အံၤ နဆီၣ်လီၤဂၤန့ၣ် အမံၤသၣ်ထီၣ်ဖဲန့ၣ် တ The New York Times focus on the Trump administration effort to respond. အဝဲန့ၣ် အဝဲန့ၣ် ပှၤလၢအမၤဝဲဒၣ်တၢ်သ့ၣ်တဖၣ်န့ၣ် အိၣ်ဒီးအမံၤသါ, ဒီးတဘျီတခီၣ်န့ၣ် ပှၤငါအီၤလၢကျိၣ်လၢစ့မး ပှၤသ့ၣ်တဖၣ်န့ၣ် အဝဲန့ၣ် general ethic အဝဲဒၣ် ပှၤလၢအကဲဝဲဒၣ် New York Times fact checker ဒ်န့ၣ်, အဝဲန့ၣ် fact checker န့ၣ် ပထံၣ်တဘျုးဂၤညါပှၤဒ်, ပှၤတတဲတၢ်ဘၣ်တဘၣ်န့ၣ် အဝဲန့ၣ် check က့ၤဝဲဒၣ်, တဲပၠးက့ၤဝဲဒၣ် အမ့ၢ်ဘၣ်ဒီးတဲဝဲဘၣ်လီၤ, မ့ၢ်ကမၣ်ဒီးတဲဝဲကမၣ်လီၤ. အဝဲအါတက့ၢ်ယဲန့ၣ်လီၤ ပတဲလၢ အကဲဝဲဒၣ်အါတက့ၢ်လၢအကဲဝဲဒၣ်အမၤတၢ်လၢ New York ကဲဝဲဒၣ်မၤတၢ်တၢ်ကစီၣ်သန့ခါအံၤဒီးပှၤငါဒီးကျိၣ်လၢစ့မး, ယဲသိးလၢဝဲတဲဝဲဒၣ် false န့ၣ် false လီၤ. အဒိတၢ်တခါအံၤန့ၣ် ကီၢ်ခိၣ် Donald Trump တဲန့ၣ်အဘၣ်လီၤ. အဝဲမ့ၢ်တဲလၢ false န့ၣ် အဝဲန့ၣ် ဘၣ်သ့ၣ်ပှၤကဟး, ပှၤကနီၤဟးထီၣ်ဝဲသ့လီၤမး ယဲန့ၣ် အဝဲန့ၣ် I am a Washington correspondent for New York Times that focus on the Trump. အဝဲန့ၣ် အဝဲကွဲးလီၤဝဲဒၣ်ဒီး background တၢ်ဂ့ၢ်တၢ်ကျိၤသ့ၣ်တဖၣ် အဝဲတဒိၣ်တဆံးဖဲဖဲမးနီၤ. အဝဲန့ၣ် အအိၣ်ကၢ်မး fact checker အိၣ်မး. အဃိန့ၣ်ဒီး ပှၤလၢ နမ့ၢ်ကနၣ်လၢ Donald Trump တဲကနၣ်မုာ်ထီဘိလီၤ. Donald Trump အံၤ ကီၢ်ခိၣ် Donald Trump အံၤ တဲတၢ်ဖျဲးမး ကီၢ်ခိၣ်တဂၤအံၤ ပှၤတဂၤတဲတၢ်ဖးဖျဲးညါ, တဲနကနၣ်မုာ်ကိးထံၣ်တဲသု, အဝဲဒၣ်တဲနၤက့န့ၣ် အကဲပှၤတဂၤတဲတၢ်သ့လီၤ တဲန့ၢ်ပှၤတဲလီၤ နကနၣ်လီၤ လီၤထုးန့ၢ်သူၣ်ထုးနီၤထုးန့ၢ်သးဒီဒူၣ်ညါမး. ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်က့ၤလၢ တၢ်ဂ့ၢ်နီၢ်ကီၢ်န့ၣ် တၢ်လၢကတိၤလၢအတဲဝဲဒၣ်န့ၣ် အမျးကယၤ တဲလဲၣ် တဲမးလၢအမျးကယၤန့ၣ် လၢကအိၣ်ဒီး မိၢ်လံၤမိၢ်ပှၢ်လီၤတံၢ်လီၤဆဲးန့ၣ် အိၣ်ဒၣ်အမျးကယၤ 60 လီၤ. အမျးဝဲတဂၤ အဝဲအမျးကယၤ 40 န့ၣ် လၢတၢ်ချၢဃံလဲၣ်လဲၣ်လီၤ. အိၣ်ဒၣ်တဲမုာ်နၤ, တဲဝံၤတၢ်မံၤ, တဲဒ်သိးပှၤကနၣ်ကမုာ်အဂီၢ် ဒ်သိးပှၤကစဲးအီၤအဂီၢ်လီၤမး. အဒိတချုးလၢထီၣ်လၢကီၢ်ခိၣ်အဂၤ တဲဝဲဒၣ်သးမ့ၢ်ထီၣ်ဘၣ်ကီၢ်ခိၣ်န့ၣ် Ukraine ဒီး Russia တၢ်ဂ့ၢ်န့ၣ် လၢ 24 နၣ်ရံၣ်တီၢ်ပူၤန့ၣ် ကဘၣ်ဝံၤဒ်န့ၣ် တၢ်သ့ၣ်တဖၣ်န့ၣ် အကဲအသးတသ့ဘၣ်နာ်က့န့ၣ် အဝဲတဲဝဲလီၤမ့ၢ်လဲၣ်. တၢ်လၢ democracy ထံကီၢ်န့ၣ် အါတက့ၢ်လၢ ဒ်သိးပှၤခံနၤမဲအဂီၢ်န့ၣ် အတၢ်လၢရ့ဒိၣ်ကတၢၢ်ခါန့ၣ် နတဲန့ၣ်ကဘၣ်ဝဲနနၢ်ပူၤလီၤ. နတဲတၢ်မ့ၢ်ဝဲနၢ်ပူၤန့ၣ် အဝဲန့ၣ် နန့ၢ်ဘၣ်ပှၤမဲန့ၣ် လီၤတံၢ်လံတၢ်တခါန့ၣ်. မ့ၢ်နတဲတၢ်မ့ၢ်တဝဲနၢ်ပူၤဘၣ်ဒီး လ့ၤတက့ၤပှၤဒီး အဝဲန့ၣ် ပှၤတဟ့ၣ်နၤမဲဘၣ် တဲနၤ. ပှၤဟီၣ်ခိၣ်ဖိန့ၣ် အတမျိုးယၤ တကွၢ်ဝဲဒၣ်လၢ fact check ဘၣ်တဘျီဃီန့ၣ် အကွၢ်ဝဲဒၣ်လၢ အတကွၢ်လၢတၢ်ဂ့ၢ်မိၢ်ပှၢ် ကွၢ်ဒၣ်လၢကနၣ်မုာ်, ကနၣ်မ့ၢ်မုာ်ဒ်ဝံၤလီၤ. တၢ်လဲၤသးန့ၣ် ပှၤဟီၣ်ခိၣ်ဖိန့ၣ် အတၢ်အိၣ်သးန့ၣ် အါတက့ၢ်လဲၤန့ၣ်မးန့ၣ် အပှၤတဂၤဒုးတဲကနၣ်မုာ် အပှၤတဂၤတဲဒုးကနၣ် ယကဲလီၤန့ၣ် အဝဲဟ့ၣ်မဲလီၤ. နာ်က့လၢအကဲအသးသ့တသ့ အကဲအသးကသ့ထဲလဲၣ် တသ့ထဲလဲၣ် တၢ်တဆိကမိၣ်ဘၣ်တၢ်ဒ်န့ၣ်. အဝဲန့ၣ် အါတက့ၢ်လၢပှၤဂဲၤ democracy ထံကီၢ် ပှၤဂဲၤဝဲဒၣ် ပှၤမၤ democracy ထံကီၢ်ဒ်န့ၣ် democracy ထံကီၢ်န့ၣ် အါတက့ၢ်န့ၣ် မၤဝဲတၢ်ခါန့ၣ် အနၢ်ပၢၢ်ဝဲ ပှၤတဂၤန့ၣ် ယတဲဒၣ်န့ၣ်မ့ၢ်ဝဲအနၢ်ပူၤလံလီၤန့ၣ် ကဟ့ၣ်ယၤမဲလီၤတံၢ်လံမ့ၢ်ဧါ. အဃိန့ၣ် တဲဝဲဒ်သိးလၢ ပှၤတၢ်ကတိၤသ့ၣ်တဖၣ်ကထုးန့ၢ်ပှၤသူၣ်ပှၤသးမ့ၢ်ဂ့ၤယါန့ၣ်မး. အဃိန့ၣ် တၢ်လၢ fact check ဒ်န့ၣ် မၤသ့ဒီဒူၣ်ယါသိးလၢတဘျီတခီၣ်နာ်က့န့ၣ် သုထံၣ်ယါသိးယပတဲအိၣ်မးယါသိးလၢ ပကွၢ်ဝဲဒၣ် KNU တဲလီၤတၢ် KNU ဝဲပှၤကတိၤတၢ်ပၢတဲလီၤတၢ် ရၢၢ်န့ၣ်တဲလီၤဒီး ပတဲပၠးက့ၤအဃိန့ၣ် နီၢ်ကီၢ်န့ၣ်ကဲ fact check လီၤမး နာ်က့န့ၣ် နာ်က့ဒ်ပှၤတတူၢ်လိာ်ဘၣ်ဒီးပှၤကနၣ်တမုာ်ဘၣ်မး မ့ၢ်တဲလီၤ ဘၣ်ဆၣ်သနာ်က့န့ၣ် ပှၤတဂၤန့ၣ်တဲန့ၣ် အကဲအသးသ့ထဲလဲၣ်သ့ထဲလဲၣ် နမ့ၢ်ပဲာ်ထံနီၤဖးက့ၤယါန့ၣ် တၢ်လၢ fact check န့ၣ် အကဲဝဲပဲာ်ထံနီၤဖးတခါန့ၣ် fact check န့ၣ် အပတီၢ်ထီန့ၢ်ဒံး တၢ်ပဲာ်ထံနီၤဖးဒံးမး ခီမီန့ၣ် အဝဲတဲဝဲလိၤလိၤယါန့ၣ် အဝဲန့ၣ် ဝဲဒၣ်ပမၤက့ၤဝဲ တဘျီန့ၣ် ပမၤက့ၤဝဲ fact check ယါန့ၣ်မး အိၣ်ယမး ပမၤ fact check ဒ်ပှၤကနၣ်တမုာ်ဘၣ်မး ယသိးလၢအပူၤကွံာ် ဒ်သိး KNU နဲၣ်ရွဲၣ်ခိၣ်ကျၢၢ် တဲလီၤတၢ်ယသိးလၢ တၢ်လၢ Asia ပူၤန့ၣ် ထံကီၢ်အိၣ်တသ့လၢၤဘၣ်, ဘၣ်ဃးလၢ Atlantic Charter မ့ၢ်တၢ်ပာ်န့ၣ် နာ်က့န့ၣ် နမ့ၢ်က့ၤမၤလၢ အဝဲဒၣ် fact check န့ၣ် တၢ်ဝဲန့ၣ် အတဲတၢ်ပာ်န့ၣ် အတဘၣ်ဃးလိာ်သးမး, အဝဲန့ၣ် မ့ၢ်တဲနမ့ၢ်သူတၢ်ကတိၤလၢ misleading န့ၣ် ဘၣ်က့ၤ, နမ့ၢ်သူဝဲတၢ်ကတိၤဒ်သိးလၢ အဝဲဒၣ် တမတၤလီၤ, မ့ၢ်သူတၢ်ကတိၤဒ်သိးလၢ false နာ်က့ဘၣ်က့ၤ, အဝဲန့ၣ်သူတၢ်ကတိၤဒ်သိး false န့ၣ် ဘၣ်က့ၤမးဝဲ, ခီမီအဝဲတဲန့ၣ် တဘၣ်ဃးလိာ်သးဝဲလွဲဆၣ်ကျါဒၣ်လီၤဝဲန့ၣ်, အဝဲန့ၣ် အဝဲဒၣ်ဝဲန့ၣ် ပကိး fact check အဃိန့ၣ် တနံၤညါန့ၣ် အဲၣ်ဒိးပှၤကညီဖိန့ၣ် သုမ့ၢ်အဲၣ်ဒိးသ့ၣ်ညါတၢ်မ့ၢ်တၢ်တီန့ၣ် သုဘၣ်ဃုသ့ၣ်ညါဝဲဒၣ် fact check တတိၢ်အံၤ, ခီမီန့ၣ် ပှၤတဂၤတဲတၢ်ဘၣ်တုၤလဲၣ်ကမၣ်တုၤလဲၣ်န့ၣ် သုကဘၣ်မၤလိန့ၢ်က့ၤအီၤ ယၤနာ်က့ယၤန့ၣ်လီၤ, ယၤန့ၣ်ယတဲဒၣ်န့ၣ် အဘၣ်တုၤလဲၣ်ကမၣ်တုၤလဲၣ် သုဘၣ်ဃုသ့ၣ်ညါထီၣ်က့ၤ, ဒီးအမ့ၢ်တုၤလဲၣ်တမ့ၢ်တုၤလဲၣ် သုဘၣ်ဃုသ့ၣ်ညါထီၣ်က့ၤ, ဒီးယၤန့ၣ်ယတဲထီဘိလီၤ တၢ်လၢယဟ့ၣ်ခီဟ့ၣ်နီၤအံၤန့ၣ် တမ့ၢ်လၢယသ့ၣ်ညါခဲလၢာ်ဒီး တမ့ၢ်လၢယကျၢၤခဲလၢာ်ဘၣ်, ဖဲယသ့ၣ်ညါတလီၤဒီး ယဟ့ၣ်ခီဟ့ၣ်နီၤ, ဖဲယသ့ၣ်ညါ ဖဲယကျၢၤသ့ၣ်တဖၣ်ဒီး ယဟ့ၣ်ခီဟ့ၣ်နီၤလီၤမး, ခီမီန့ၣ် ဒီးအဂၤတမံၤဟ့ၣ်ခီဟ့ၣ်နီၤလၢ YouTube ယၤန့ၣ် တမ့ၢ်လၢကီးလီၤကိးဝဲဒၣ်လၢ credential အိၣ်ဘၣ်, အိၣ်ဒၣ်ပှၤနီၢ်တဂၤအတၢ်ထံၣ်အတၢ်ဟ့ၣ်ခီဟ့ၣ်နီၤလီၤမး, အဝဲန့ၣ်အီၤဒုဒီး အဝဲန့ၣ် အနာ်က့ဒီးသုကနၣ်ဒီးအီၤ ပှၤတဂၤတဲဒၣ်မ့ၢ်မ့ၢ်ဧါတမ့ၢ်ဧါဒီး သုကစၢ်ဃုသ့ၣ်ညါထီၣ်က့ၤ အဝဲဒၣ်အမ့ၢ်အဘၣ်တုၤလဲၣ်တဘၣ်တုၤလဲၣ် အဝဲန့ၣ်ကိး fact check မးနီၤ, အဃိန့ၣ် ကီးလီၤဝဲတၢ်ကတိၤလၢ fact checking ဖျၢၣ်မ့ၢ်တၢ်လၢအရ့ဒိၣ်, ပှၤကညီဖိကိးဂၤဒဲး ပဝဲဒၣ်ပှၤလၢအသူၣ်အိၣ်သးအိၣ်လၢထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, တၢ်တမံၤတမံၤန့ၣ် အကြၢးမၤလိသးလၢ fact checking မး, ပမ့ၢ်တမၤလိသးလၢ fact checking ဘၣ်န့ၣ် အဝဲန့ၣ် ပှၤကလီၤထွံလီၤယွၤဒၣ်လၢပှၤလၢအကတိၤတၢ်သ့တိၤတၢ်ဖျဲး ပှၤကိးဒၣ်လၢ မဲအ့ၣ်ပျံၤသွဲး ပှၤတဲဒၣ်လၢမဲအ့ၣ်ပျံၤသးန့ၣ် တဲတဘျီဂၤန့ၣ် လီၤနၢ် လီၤကၢ်လီၤကု ပှၢ်လီၤသူၣ်အိၣ်သးအိၣ် လီၤထုးန့ၢ်သူၣ်န့ၢ်သး အဃိန့ၣ် ဘၣ်ဃးလၢကတိၤ fact checking န့ၣ် ပှၤကညီဖိန့ၣ် ခီဖျိလၢပတၢ်န့ၣ် fact checking တအိၣ်ဘၣ်အဃိန့ၣ် ပှၤလံၣ်အီၣ်ပှၤညီ အမ့ၢ်တဲဟ့ၣ်လီၤစ့ယဲၢ်ပီၢ်နၤ ဒ်န့ၣ် မ့ၢ်ဟ့ၣ်လီၤစ့ယဲၢ်ပီၢ်န့ၣ် ဟ့ၣ်စ့ယဲၢ်ပီၢ်ဝံၤန့ၣ် ကန့ၢ်ဘၣ်က့ၤ လၢ 3 လါတီၢ်ပူၤန့ၣ် ကန့ၢ်ဘၣ်က့ၤ တမၢ 4 လါတီၢ်ပူၤန့ၣ် ကန့ၢ်ဘၣ်တမၢယဲၢ်ပီၢ် 6 လါတီၢ်ပူၤန့ၣ် ကန့ၢ်ဘၣ်က့ၤခံမၢလွံၢ် ခံမၢသၢမၢ တၢ်န့ၣ် fact checking တအိၣ်ဘၣ်မး ခီဖျိ fact checking တအိၣ်ဘၣ်အဃိန့ၣ် ပလီၤစံၣ်ကသ့ၣ်ခံနၤတအိၣ်ယံၤဘၣ်န့ၣ် နဆိကမိၣ်ဝဲစ့တခါန့ၣ် ကအါထီၣ်ယဲၢ်ပီၢ်အဂီၢ်န့ၣ် ကအါထီၣ်ကျဲဒ်လဲၣ် အမါဒ်လဲၣ် မ့ၢ်ဧါ အကမ့ၢ်အပိၢ်စၢ်လဲၣ် မ့ၢ်လီၤလၢ fact checking စံးန့ၣ် ပှၤမၤအိၣ်လံဧါ ပှၤမၤဝဲအဒိတဲာ်အိၣ်လံဧါ တအိၣ်ဒံးဘၣ် ပှၤမၤဝဲန့ၣ် ပှၤအီၣ်ဘၣ်လီၢ်အိၣ်ဧါတအိၣ်ဧါ အကဲသးတသ့ဧါ သ့ဧါတသ့ဧါ တၢ်ရဲၣ် fact checking န့ၣ် ကဘၣ်အိၣ်မးန့ၣ် အဃိန့ၣ် ပခီဖျိလၢဝဲဒၣ်ပ fact checking န့ၣ်စှၤ ပ fact checking စှၤအဃိန့ၣ် ပကၠူအီၣ်တၢ်အီၣ်တၢ်နာ်အီၣ်တၢ်န့ၣ်ညီ အဃိန့ၣ် ပကၠူအီၣ်တၢ်နာ်အီၣ်ညီလီၤဒ်န့ၣ် ပှၤဟဲလီၤန့ၢ်ပှၤညီလီၤဒ်န့ၣ် ပလီၤတဲာ်ဝဲဒၣ်လၢ ပှၤ တၢ်ကွဲန့ၢ်လွဲန့ၢ်သ့ၣ်တဖၣ်အပူၤ ပလီၤတဲာ်ဝဲဒၣ်လၢပှၤတၢ် ဟဲကိးန့ၢ်ပှၤ လၢတကြၢးလၢပဘၣ်လီၤတဲာ်ဘၣ် ပလီၤတဲာ်မး အဝဲန့ၣ်ကိးလီၤဝဲတၢ်ကတိၤလၢ fact checking တဖျၢၣ်အံၤန့ၣ် မ့ၢ်တၢ်လၢအရ့ဒိၣ်လီၤ. ပှၤတဲတၢ်တဂၤဂ့ၤတဂၤဂ့ၤန့ၣ် သုမၤဝဲဒၣ် fact checking န့ၣ် မ့ၢ်ဧါတမ့ၢ်ဧါန့ၣ် အဝဲန့ၣ် အဖျါလီၤမး အဝဲန့ၣ် အတဘျီဃီ ပကသိးနမ့ၢ်ကွၢ်လၢ Facebook ပူၤန့ၣ် ပှၤလူၤတဲတၢ်ကလုာ်ကလုာ်လီၤ. နာ်ဂ့ၤန့ၣ် လီၤဆီဒၣ်တၢ်လၢ အမ့ၢ်တဲတၢ်တခါဒီး နမ့ၢ်ကနၣ်ပှၤတၢ်တဲတၢ်မ့ၢ်မ့ၢ်ဧါတမ့ၢ်ဧါ နမၤ fact checking နမၤ fact checking မ့ၢ်န့ၢ်န့ၣ် အခီမီန့ၣ် ပှၤတၢ်န့ၣ် အတဲတၢ်န့ၣ် မ့ၢ်ဧါတမ့ၢ်ဧါသ့ၣ်ညါ နာ်ဂ့ၤတဘျီတခီၣ်ဒီး ပှၤတဲတၢ်တနီၤနီၤန့ၣ် အတမ့ၢ်လၢနမၤ fact checking န့ၢ်ဘၣ်. အိၣ်ဒၣ်ဟးဘံၣ်နီၢ်မ့ၢ်ဟးတဲနၢ်ကၠိဝဲယဲန့ၣ် နမၤ fact checking တန့ၢ်ဘၣ်. မ့ၢ်ဝဲလၢတဟ့ၣ်ဝဲအစီၤအစး တဟ့ၣ်ဝဲတၢ်နီတမံၤဘၣ် အိၣ်တဲမူသူၣ်ဖးတီယဲန့ၣ် နမၤ fact checking တန့ၢ်ဘၣ်မး. အဃိန့ၣ် နာ်ဂ့ၤတဘျီတခီၣ်န့ၣ် ပှၤတနီၤအတဲန့ၣ် ဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး အိၣ်ဒၣ်ဂ့ၢ်ကျိၤလဲၤမၤန့ၢ်ဝဲဖဲလဲၣ်ဖဲလဲၣ် နမၤ fact checking န့ၢ်ဝဲဒၣ်ဒ်န့ၣ် အဝဲန့ၣ်အိၣ်မး. အဝဲန့ၣ်ဒ်သိးလၢ Donald Trump နာ်ဂ့ၤန့ၣ် တဘျီတခီၣ်န့ၣ် ဟးတဲနၢ်ကၠိတၢ်ယဲန့ၣ်လီၤ. တဲတၢ်ဝံၤလီၤတဝံၤ လီၤအဝဲန့ၣ် Donald Trump အီၤဒ်န့ၣ် ပှၤကညီအီၤဒ်န့ၣ် တမျိုးယံၤ ပူ Donald Trump အီၤဒ်န့ၣ် ပှၤကညီကဲထံရူၢ်ကီၢ်သဲး အမၤထံရူၢ်ကီၢ်သဲးအီၤဒ်န့ၣ် လၢကစၢ်ဂီၢ်နာ်က့န့ၣ် မၤ flexible ယဲဝဲ ယကွၢ်က့ၤ အဝဲဒၣ်ခီမီန့ၣ် အမ့ၢ်ဘၣ်ထုးဆူၣ်ထီၣ်ဝဲဒီး ဝဲထုးဆူၣ်ထီၣ်ဝဲ, မ့ၢ်ဘၣ်ထုးကၢ်လီၤဝဲပျံၤဒီး ထုးကၢ်လီၤဝဲပျံၤလီၤဝဲ, မ့မ့ၢ်တနၢ်ပျံၤန့ၣ် မ့ၢ်လီၤဘၣ်ဝံၤဝဲဆၢ ဝံၤဝဲဆၢလီၤဝဲ, မ့ၢ်ဘၣ်ဝံၤလီၤကပုာ်လီၤဝဲ ဝံၤလီၤကပုာ်ဝဲ ခီမီန့ၣ် အဝဲမၤဝဲကန့ၣ်, မ့ၢ်ဘျီဒုဒီး မ့ၢ်တုၤလၢအဝဲမ့ၢ် ပှၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်လီၤလီၤ အဝဲတဲလီၤဘၣ်လီၤတဲန့ၣ်, နမ့ၢ်မၤလၢ fact checking နမ့ၢ်ကွၢ်လၢ fact checking တနီၤနီၤန့ၣ် သုထံၣ်လီၤ. နီၢ်ကီၢ်န့ၣ် နကဲကီၢ်ခိၣ်တဂၤန့ၣ် အမဲရကၤန့ၣ် တၢ်သိၣ်တၢ်သီအိၣ် နကလဲၤထီၣ်လၢတၢ်ဖီခိၣ် နကလဲၤတဲပာ်ပာ်ယဲနသ့ဘၣ်, ပှၤကဘၣ်ကွဲးနၤလံာ်လဲၢ်ကနၤ, ဘျီတချုးန့ၣ်နထီၣ်ဒံးဘၣ် နဘၣ်ဖးလိပၠးဒံး, နဘၣ်ဖးလိပၠး ဒ်သိးတလီၤလုၢ်လီၤတဲာ်ဘၣ်. နဖုဖု Donald Trump န့ၣ် ပှၤမၤလၢ fact checking န့ၣ် ပှၤကွဲးန့ၢ်အီၤလံာ်န့ၣ် တကဘျံး သရၣ်ယါခံကဘျံး ပိၢ်ထီၣ်တပူၤ, ဘျီန့ၣ် ပှၤတဲအီၤလၢ ပှၤကွဲးန့ၢ်အီၤလံာ်ကန့ၣ် ဘၣ်ဖးယဲန့ၣ် သရၣ်ဖးဝဲဆၣ်ကျါဒၣ် လွဲၢ်တလၢဝံၤအတၢ်အိၣ်ယဲမးယဲန့ၣ်, အခီမီန့ၣ် နဂီၢ်ဒုဒီး ဒ်သိးကဲကီၢ်ခိၣ်တဂၤဒီး တၢ်တပာ်န့ၣ်အီၤဒု တမ့ၢ်လၢတၢ်သိၣ်တၢ်သီအိၣ်လီၤတံၢ်လီၤဆဲးလၢ နမ့ၢ်တဖးဘၣ်ဒီးတၢ်ခံနၣ်ရံၣ်လီၤတမ့ၢ်န့ၣ် တအိၣ်က့ဘၣ်. ဘၣ်ဆၣ်သနာ်က့န့ၣ် အါတက့ၢ်လၢ အဝဲဒၣ်ဒုမၤဝဲဘၣ်လီၤန့ၣ် တလၢဝံထုးကွဲးနီၣ်ဝံၤထံဝံၤထံမး ညါက့ပှၤတဂၤဒီး တဲတၢ်ဖျဲးဒၣ်ဝဲဒီး အကစၢ်ဒၣ်ဝဲန့ၣ် အတၢ်သံတၢ်ဘၣ်အိၣ်မး, ဘၣ်ဃးလၢကတိၤတၢ်တဲတၢ်တပၤဒီး ထံဆးလီၤမး ပှၤဖးဖျဲးတဂၤညါမး တဲတၢ်နာ်က့. အဃိန့ၣ် ကီၢ်အမဲရကၤန့ၣ် တဲတၢ်မ့ၢ်တသ့န့ၣ် ကီၢ်မ့ၢ်တဖျဲးအီၤ ပှၤကဲကီၢ်ခိၣ်ဒီးန့ၣ် ကဲကီၢ်ခိၣ်န့ၢ်ဘၣ်. တဲန့ၣ် ကဘၣ်ဘၣ်ဝဲနၢ်ကုညါန့ၣ် ခုၣ်ယုၢ်ကျါ, နတဲန့ၣ် ကဘၣ်ဘၣ်ဝဲနၢ်ကုညါဘျ့စလံလီၤန့ၣ်, မ့မ့ၢ်နတဲဝဲနၢ်ကုမ့ၢ်တဝၣ်ဝဲနၢ်ကုဘၣ် ဘၣ်ဝဲနၢ်ကုမ့ၢ်တဘျ့ဒီး ပှၤတဟ့ၣ်နၤမဲဘၣ်ဒီး တဲဘၣ်ကဲဘၣ်ခိၣ်နၢ်ယဲဘၣ်မး. အဝဲန့ၣ် တနံၤညါဒု တဟါညါတဟ့ၣ်ခီဟ့ၣ်နီၤတဒိၣ်ဆံးယါလီၤ ဘၣ်ဃးလၢ ကီၤလၤဝါတၢ်ကတိၤတဖျၢၣ်လၢကိးလၢ fact check မး fact checking မးနီၤ. အဝဲန့ၣ်မ့ၢ်တၢ်တကိးလၢတၢ်ကတိၤတဖျၢၣ်လၢ ပကြၢးပာ်သူၣ်ပာ်သးဒီး ပကြၢးဆၢမၤလိအါဒီး ပှၤတဲဒၣ်လၢပှၤခိၣ်ပှၤနၢ်တဲတၢ်မ့ၢ်ဂ့ၤ ကၠီၤသူတဲတၢ်ကၠီၤဝါတမ့ၢ်န့ၣ် အဝဲန့ၣ် နမၤ fact checking မ့ၢ်န့ၣ် နမၤဝဲတၢ်ဃိထံပှၤဒၣ်တဲတၢ်, တၢ် fact checking န့ၣ် ပတဲမၤလၢဃိထံ, တဲလၢပှၤကညီကျိာ် ပတဲမၤလၢဃိထံသမံသမိး ဃုသ့ၣ်ညါမးနီၤ. ပှၤကညီကျိာ်ဒုတအိၣ်ဘၣ်တၢ်ကတိၤဖျၢၣ် fact checking ဒီး တၢ်မိၢ်ပှၢ်လၢ တဲတဘၣ်ပှၤကညီကျိာ်တဲလိၤလိၤလီၤ. အဃိန့ၣ် ကမီဒီး ပတဲမၤလၢဃုထံဃုသ့ၣ်ညါပှၤဒၣ်တဲတၢ်မ့ၢ်ဘၣ်တဘၣ်, မ့ၢ်ဧါတမ့ၢ်ဧါ, မ့ၢ်လံန့ၣ်မ့ၢ်ထဲလဲၣ်, ဘၣ်လံန့ၣ်ဘၣ်ထဲလဲၣ်မး. အဝဲန့ၣ် ကိးလီၤဝဲကိးလၢ fact checking မးနီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.